ကဲ, ဟါလၢအဂ့ၤလီၤ ထံဖိကီၢ်ဖိမျၢၢ်. ထါညါဒ်န့ၣ် အဝဲပကတဲဘၣ်ထွဲဘၣ်ဃးဝဲဒၣ်ဒီး သုးက့လွံၢ်တၢ်ဂ့ၢ်တစဲးနီၤ. အဘၣ်မနုၤလဲၣ်န့ၣ် တၢ်သုးက့လွံၢ်တဘ့ၣ်န့ၣ် အဝဲ ပကထံၣ်ဘၣ် မုၢ်မဆါတနံၤညါန့ၣ် အဝဲ ကိၢ်ကိၢ်လၢၤလၢၤလီၤနီၤ. အဝဲဒၣ် ကညီဖိကဒဲကဒဲနီၤ ပ တအဲၣ်ဒိးလၢ တၢ်သဘံၣ်သဘုၣ်အိၣ်ဘၣ်, ဘၣ်ဆၣ်နာ်က့ဒီး ပမ့ၢ်ဘၣ်ကွၢ်က့ၤလၢကီၢ်သူလ့ၤသုးမုၢ်ဒိၣ်တကပၤအီၤဒ်န့ၣ် အဝဲ တအဲၣ်ဒိးခးဆၢဝဲဒၣ် အဝဲဒၣ် NCA အဝဲဒၣ်လၢလဲၤထီၣ်ခးဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢ သုးက့လွံၢ်ဟီၣ်ကဝီၤပူၤသ့ၣ်တဖၣ်န့ၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် အဝဲစံၣ်ပျဲၤသး, စံၣ်ပျဲၤသးတဆီဝံၤတဆီ ဆီဝံၤတဆီ. အဃိသတးန့ၣ် အဝဲ တၢ်လၢယအဲၣ်ဒိးတဲအီၤန့ၣ် ဘၣ်ထွဲဘၣ်ဃးဒီးသုးက့လွံၢ်ပူၤ ကီၢ်သူလ့ၤသုးမုၢ်ဒိၣ်လၢအိၣ်လၢသုးက့လွံၢ်ပူၤသ့ၣ်တဖၣ်ခဲလၢာ်နီၤ. တၢ်ဆၢကတီၢ်ခါနံၣ်န့ၣ် ပှၤတၢ် အဝဲဒၣ် ပှၤတၢ်နဲၣ်လီၤအိၣ်လၢပှၤကမၤဖျိးကွံာ်သု အဝဲန့ၣ် ဟဲခီဖျိသးလၢသုးက့ခိၣ်ဖိလ့, ဖိလ့န့ၣ် အတၢ်နဲၣ်လီၤအိၣ်ဝဲဒၣ်လၢကမၤဖျိးကွံာ် ကီၢ်သူလ့ၤသုးမုၢ်ဒိၣ်လၢဘျံးတဝဲၢ်ဟီၣ်ကဝီၤပူၤ လၢ 3 လါအတီၢ်ပူၤန့ၣ် အဝဲသ့ၣ်ကမၤဖျိးဝဲ ကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ. အတၢ်အဃိန့ၣ် သုမ့ၢ်စံၣ်ပျဲၤသုသး ဒီးသုမ့ၢ်စိာ်သုသးန့ၣ် အကၢ်သိၣ်ဒီး အဝဲဒၣ် သုဟ့ၣ်ရှူက့ၤပှၤညီလီၤ. ပကဲထီၣ်ပှၤညီဖိကဒဲကဒဲလီၤ. ပတလီၢ်ကီတၢ်သဘံၣ်သဘုၣ်ဘၣ်, ပတလီၢ်ကီတၢ်အ့ၣ်လိာ်ဆိးက့ဘၣ်, ပတလီၢ်ကီတၢ်ထီဒုၣ်ထီဒါလိာ်သးဘၣ်. ဘၣ်ဆၣ်နာ်က့ဒီး သုနၢ်ပၢၢ်ပှၤညီလံ, ဘၣ်ဆၣ်နာ်က့ဒီး ပှၤတနၢ်ပၢၢ်သုဘၣ်. သုဘှံးသးစူၤပှၤညီ ဘၣ်ဆၣ်နာ်က့န့ၣ် ပှၤတတူၢ်လိာ်သုဘၣ်. အတၢ်အဃိန့ၣ် သုတၢ်မၤအိၣ်သုကဘၣ်မၤလီၤ, မ့ၢ်ဧါ. ပတဲဃူတဲဖိးဝံၤလံ, ဘၣ်ဆၣ်နာ်က့ဒီး ပတဲဃူတဲဖိးတန့ၢ်လၢၤဘၣ်, မ့ၢ်ဧါ. သုအိၣ်ဖျဲၣ်လၢသုးက့လွံၢ်, သုဒိၣ်ထီၣ်လၢဘျံးတဝဲၢ်ဟီၣ်ကဝီၤပူၤ, ပှၤတပျဲဒုးအိၣ်သုဘၣ်, ဒီးပှၤကမၤဖျိးကွံာ်သု. အတၢ်အဃိန့ၣ် သုကဘၣ်အိၣ်ကတဲာ်ကတီၤသုသး ဒီးသုကဘၣ်ကွၢ်ဆၢၣ်မဲာ်ဒူဒူလီၤ, မ့ၢ်ဧါ. သုတဘၣ်စိာ်သုသးနီတဂၤဒံး, သုတဘၣ်ပျဲ အဝဲဒၣ်လၢ အဝဲသ့ၣ်ကဟဲဝဲနုာ်လီၤသုတၢ်လီၢ်ဒီး သုကဘၣ်ပျဲအီၤ, အဝဲဒၣ်တလဲၤမၤဘၣ်သုတဘၣ်ပျဲအီၤတဂ့ၤ. အဘၣ်မနုၤလဲၣ်. ပှၤသ့ၣ်တဖၣ်န့ၣ် အတၢ်နဲၣ်လီၤအိၣ်လၢကမၤဖျိးကွံာ်သု. အတၢ်အဃိန့ၣ် သုမ့ၢ်စံၣ်ပျဲၤသုသး ဒီးသုမ့ၢ်ပျဲကွံာ်အဝဲသ့ၣ်န့ၣ် လ့တက့ၢ် အဝဲသ့ၣ် တဂုာ်ခံဘၣ်, ဒီးအဝဲသ့ၣ်ကစဲးလဲၤထီၣ်ဆူမဲာ်ညါ, ကလဲၤထီၣ်လၢသုတၢ်လီၢ်ကွ့ၢ်ကွ့ၢ်လီၤ. အတၢ်အဃိန့ၣ် ကီၢ်သူလ့ၤသုးမုၢ်ဒိၣ်လၢအိၣ်လၢ သုးက့လွံၢ်ဟီၣ်ကဝီၤပူၤသ့ၣ်တဖၣ် မ့ၢ်ဧါ, သုကဘၣ်အိၣ်ကတဲာ်ကတီၤသုသး ဒီးသုကဘၣ်ဟံးတၢ်လီၢ်တၢ်ကျဲ, ဒီးသုကဘၣ်ထါက့ၤ မ့ၢ်ဧါ, သုကဘၣ်ထါက့ၤဝဲဒၣ်, သုကဘၣ်ကွၢ် တၢ်ဒုးဆူၣ်ဖဲလဲၣ်တကပၤလဲၣ် သုကဘၣ်ကွၢ် မ့ၢ်ဧါ, လၢအဆူၣ်တကပၤန့ၣ် အဝဲဒၣ် ထၢပာ်သု အဝဲဒၣ် သုသုးဖိသံၣ်ဖိသ့ၣ်တဖၣ်မ့ၢ်အါ, လၢအဆူၣ်တကပၤန့ၣ် လၢအကၢ်တကပၤန့ၣ်အီၤဒုဒီး မ့ၢ်အိၣ်ခိးပာ်စၢၤလၢအဝဲဒၣ် ဆှၢပာ်သုသုးဖိသံၣ်ဖိလၢအဝဲကးဒံကးဂၤ မ့ၢ်ဧါ. အဘၣ်မတၤလဲၣ်, ပကဲထီၣ်ပှၤကညီဖိကဒဲဒဲလီၤ. အနီၢ်ကီၢ်ဒု အလီၢ်တအိၣ်လၢပကဘၣ်မၤအပတီၢ်တုၤလၢ ကဒဲကဒဲခးသံခးဝီလိာ်သးအလီၢ်ဒုတအိၣ်ဘၣ်. ဘၣ်ဆၣ်နာ်က့ဒီး ပတဲဃူတဲဖိးတန့ၢ်လၢၤဘၣ်. ပတဲဃူတဲဖိးဝံၤလံ ဘၣ်ဆၣ်နာ်က့ဒီး ပတဲဃူတဲဖိးတန့ၢ်ဘၣ်အဃိသတးန့ၣ်ဒီး ဒ်ပှၤတၢ်နဲၣ်လီၤအိၣ်အသိး သုဝဲဒၣ်စ့ၢ်ကီး သုတၢ်နဲၣ်လီၤကဘၣ်အိၣ်စ့ၢ်ကီးလီၤ မ့ၢ်ဧါ. ပှၤမၤသု ပှၤသးတုၤလီၤ သုဝဲဒၣ်စ့ၢ်ကီး သုမၤပှၤညီ သုကဘၣ်သးတုၤလီၤစ့ၢ်ကီးလီၤ မ့ၢ်ဧါ. တၢ်လၢပဒုးတၢ်န့ၣ်န့ၣ် တမ့ၢ်လၢကိးဘျီဒဲးန့ၣ် ပကဘၣ်ဒိတမ့ၢ်ဘၣ် မ့ၢ်ဧါ. ပဒုးတၢ်န့ၣ် တဘျီတခီၣ်ဒု အကဘၣ်ဒိအိၣ်လီၤ, တဘျီတခီၣ်ဒု အဝဲဒၣ်ပရှုံး, ဘၣ်ဆၣ်နာ်က့ဒီး သုတဘၣ်သးဆံး သုတဘၣ်ဟ့ၣ်ရှုံးတဂ့ၤ မ့ၢ်ဧါ. သုမ့ၢ်သးဆံး သုမ့ၢ်ဟ့ၣ်ရှုံးန့ၣ် အကၢ်သိၣ်ဒီး သုပျံၤပှၤညီလီၤ. အကၢ်သိၣ်ဒီး ပှၤတပာ်ကဲသုလၢၤဘၣ်, သုမ့ၢ်မၤဒ်န့ၣ်န့ၣ် ပှၤကဆီၣ်သနံးသု အါထီၣ်ဒီးအါထီၣ်လီၤ မ့ၢ်ဧါ. အဃိသတးန့ၣ် ဆိကမိၣ်မ့ၢ်ထံ ကီၢ်သူလ့ၤသုးမုၢ်ဒိၣ်ခဲလၢာ် တၢ်လၢ NCA တဒူၣ်န့ၣ် အကမၤဖျိးက့ၤသုန့ၣ် အကမၤဖျိးက့ၤသုလီၤ. သုတဲဖဲလဲၣ်တဲတဲ အဝဲသ့ၣ်တကနၣ်သုကလုၢ်ဘၣ်. သုဃ့ဝံသးစူၤအီၤနာ်က့န့ၣ် အဝဲသ့ၣ်တတူၢ်လိာ်ဘၣ်. အဘၣ်မနုၤလဲၣ် ခီဖျိသးလၢ သုးခိၣ်အဲၣ်ခွံလဲၤဒွဲၣ်ဝဲဒၣ် ဖိလးမါ အဝဲဒၣ်တခါန့ၣ်န့ၣ် အဝဲ ပဒိၣ်အဲၣ်နၤတဲဝဲဒၣ်လၢ အတဘၣ်ထွဲဘၣ်ဃးဝဲဒၣ်လၢ KNU ဘၣ်. အတဘၣ်ထွဲဘၣ်ဃး KNU ဘၣ်ဒီး ပဒိၣ်အဲၣ်နၤန့ၣ် အခါန့ၣ်န့ၣ် လီၤကီဝဲဒၣ်လၢ ခီပသးလၢအဘၣ်ဒိဘၣ်ထံးဝဲဒၣ် အဝဲသ့ၣ် ပကတဲယၤလဲၣ် တၢ်မုၢ်ကျိၤဝဲၤကွာ်အဃိသတးန့ၣ် အဝဲသ့ၣ်အသူၣ်တမံသးတမုာ်ဘၣ်, အဝဲသ့ၣ်သးတမုာ်ကီၢ်သူလ့ၤသုးမုၢ်ဒိၣ်ဘၣ်. တၢ်အဃိန့ၣ် ခါန့ၣ်န့ၣ် ပဒိၣ်အဲၣ်နၤန့ၣ်န့ၣ် အဝဲသ့ၣ် ပျၢ်လီၤဝဲဒၣ်အပျဲၢ်လၢကလဲၤခးဖျိးဝံၤ KTLA လၢသုးက့လွံၢ်ဟီၣ်ကဝီၤပူၤနီၤ. ပဒိၣ်အဲၣ်နၤန့ၣ် အဝဲသ့ၣ်အိၣ်ဒီးတၢ်ကူၣ်ထီၣ်ဖးလီၤလၢကမၤဖျိးဝံၤ KTLA နီၤ. ခီဖျိသးလၢ ပှၤလဲၤဒွဲၣ်ဝဲဒၣ်ဖိလးမါတၢ်ဂ့ၢ်တခါန့ၣ်န့ၣ် ပဒိၣ်အဲၣ်နၤန့ၣ် အသးတမံဘၣ် အသးတမုာ်ဘၣ်, အဲၣ်ဒိးမၤဖျိးကွံာ်ဝဲဒၣ် ဝဲဒၣ်ခီဖျိသးလၢ မုၢ်ကျိၤဝဲၤကွာ်ဘၣ်ဒိဘၣ်ထံး အဝဲဒၣ် မုၢ်ကျိၤဝဲၤကွာ်ဘၣ်ဒိဘၣ်ထံးအဃိန့ၣ် ပှၤသ့ၣ်တဖၣ်န့ၣ် အမုၢ်ကျိၤဝဲၤကွာ်ဘၣ်ဒိဘၣ်ထံးအဃိသတးန့ၣ် အဝဲသ့ၣ်ကမၤဖျိးကွံာ်သုလီၤ. အဃိသတးန့ၣ် စီၤသုသးနီတဂၤဒံး သုကဘၣ်ကွၢ် ဒီးတၢ်ဒုးဆူၣ်ဖဲလဲၣ်တကပၤလဲၣ်, လၢအဆူၣ်တကပၤန့ၣ် သုကဘၣ်အိၣ်ကတဲာ်ကတီၤသုသးဒီး သုကဘၣ်ဟံးပာ်တၢ်လီၢ်တၢ်ကျဲ မ့ၢ်ဧါ. ကၢ်သိးဒီးသုကချုးပှၤခံန့ၣ် သုကဘၣ်အိၣ်ကတဲာ်ကတီၤသုသးလီၤ. သုမ့ၢ်တအိၣ်ကတဲာ်ကတီၤသုသးဘၣ်န့ၣ် ပှၤမ့ၢ်ချုးဆိသုန့ၣ် အဝဲန့ၣ် သုကဘၣ်စံၣ်မးမးလီၤ. သုကဘၣ်စံၣ်တၢ်လီၢ်တတီၤဝံၤတတီၤ တတီၤဝံၤတတီၤလီၤ. တၢ်အဃိန့ၣ် သုကဘၣ်ဟံးပာ်တၢ်လီၢ်တၢ်ကျဲ ဒီးသုကဘၣ်ကွၢ် ဒီးပှၤလၢအဝဲသ့ၣ်ဟဲထီၣ်တၢ်လီၢ် အဝဲသ့ၣ်ဟဲထီၣ်ကျဲ အအါဂီၢ်ဂီၢ်လၢဖဲလဲၣ်တကပၤလဲၣ် သုကဘၣ်ကွၢ် မ့ၢ်ဧါ. အဃိန့ၣ် ဆိကမိၣ်မ့ၢ်ထံ ဒီးတၢ်ဂ့ၢ်တခါန့ၣ် အဝဲဘၣ်ထွဲဘၣ်ဃးလိာ်သးလၢဖုဘီစ့ၢ်ကီးလီၤ မ့ၢ်ဧါ. အနီၢ်ကီၢ်န့ၣ်န့ၣ် ပမ့ၢ်ဘၣ်က့ၤကွၢ်က့ၤ တၢ်ဂ့ၢ်လၢသုးက့လွံၢ်တခါအံၤန့ၣ် အဟဲကဲထီၣ်သးဆိဆိန့ၣ် လၢသုးရ့ၣ် 10 လီၤ. ခီဖျိလၢသုးရ့ၣ် 10 သ့ၣ်တဖၣ်န့ၣ် အစးထီၣ်ဒွဲၣ်ကဲထီၣ်မ့ၣ်အူအဃိသတးန့ၣ်ဒီး အဝဲဒၣ်ဟဲခးဝဲဒၣ်သုးခိၣ်အဲၣ်ခွံအပှၤတဘျီဝံၤတဘျီ တဘျီဝံၤတဘျီ, လၢဝၣ်ကျါမ့ၢ်ဂ့ၤ လၢအဝဲဒၣ်ဖှ့ဖိကျါမ့ၢ်ဂ့ၤ, အဃိန့ၣ် ပှၤသ့ၣ်တဖၣ်အံၤန့ၣ် အကမၤဖျိးက့ၤသုလီၤ. သုကဲပှၤကညီဖိကဒဲကဒဲ ဘၣ်ဆၣ်နာ်က့ဒီး ပှၤတနၢ်ပၢၢ်သုဘၣ်, ပှၤကမၤဖျိးက့ၤသုန့ၣ် ပှၤကမၤဖျိးက့ၤသုလီၤ. တၢ်အဃိန့ၣ် သုဝဲဒၣ်စ့ၢ်ကီး ပှၤမ့ၢ်ပာ်သုလၢဒုၣ်ဒါဒီး သုဝဲဒၣ်စ့ၢ်ကီး သုကဘၣ်ပာ်ပှၤကညီလၢဒုၣ်ဒါလီၤ. မ့ၢ်ဧါ, သုစိာ်သုသးတန့ၢ်ဘၣ်. သုမ့ၢ်စိာ်သုသးန့ၣ် ပှၤကဆီၣ်ဖျိးသုဒီး ပှၤကဆီၣ်သနံးသုအါထီၣ်အါထီၣ်လီၤ. အဃိန့ၣ် ဆိကမိၣ်မ့ၢ်ထံ, ပမ့ၢ်ဘၣ်က့ၤကွၢ်က့ၤတၢ်ဂ့ၢ်တခါန့ၣ် စးထီၣ်ဖဲလၢဖုဘီလဲၤလီၤလၢသုးက့လွံၢ်ဝံၤအလီၢ်ခံန့ၣ်န့ၣ် တၢ်ဆီတလဲအိၣ်ထီၣ် သုးက့ခိၣ်ဒီးဆီတလဲ, ပှၤဆီတလဲထီၣ်က့ၤသုးက့ခိၣ်, မ့ၢ်ဧါ, တၢ်ဆီတလဲက့ၤဒုးယၤခိၣ်, ပှၤဆီတလဲက့ၤခဲလၢာ်လီၤ သုထံၣ်ဧါ. အဃိသတးန့ၣ် ဖုဘီန့ၣ် တမ့ၢ်ပတဲဆါတမ့ၢ်ဘၣ်, တၢ်လၢဖုဘီန့ၣ် အဝဲဒၣ်မ့ၢ်ဝဲဒၣ် ကီၢ်သူလ့ၤ တၢ်ထူၣ်ဖျဲးသုးမုၢ်ဒိၣ်, ဘၣ်ဆၣ်နာ်က့ဒီး ပမ့ၢ်ဘၣ်က့ၤကွၢ်အံၤထံထံန့ၣ် မ့ၢ်ဒၣ်ဖုဘီတၢ်ရဲၣ်တၢ်ကျဲၤလီၤ. တၢ်သ့ၣ်တဖၣ်အံၤန့ၣ် အဘၣ်မတၤလဲၣ် ဖုဘီန့ၣ် အဝဲတၢ်ကလုၢ်အိၣ်ပာ်ဝဲ တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် အမၤနၢအုၣ်တၢ် အမၤဟးဂီၤတၢ် အမၤပံးပိာ်တၢ်မ့ၢ်ဧါ, ဖုဘီတၢ်ကလုၢ်အိၣ်ပာ်ဝဲ. တၢ်အဃိန့ၣ် ဖုဘီန့ၣ် အတၢ်ရဲၣ်တၢ်ကျဲၤကပၣ်ဃုာ်စ့ၢ်ကီးလီၤ. လၢကမၤဖျိးဝံၤကီၢ်သူလ့ၤသုးမုၢ်ဒိၣ်လၢ သုးက့လွံၢ်ဟီၣ်ကဝီၤပူၤန့ၣ်, တၢ်အဃိန့ၣ် သုကဘၣ်ဆိကမိၣ်မ့ၢ်ထံ အဃိန့ၣ် ပတဲဃူတဲဖိးဝံၤလံ ဘၣ်ဆၣ်နာ်က့ဒီး ပတဲဃူတဲဖိးတန့ၢ်လၢၤဘၣ်. ပှၤတၢ်နဲၣ်လီၤအိၣ်လၢပှၤကမၤဖျိးက့ၤသုအဃိသတးန့ၣ် သုဝဲဒၣ်စ့ၢ်ကီး သုကဘၣ်ဟံးပာ်တၢ်လီၢ်တၢ်ကျဲ ဒီးသုကဘၣ်ဂဲၤဆၢထၢၣ် ဒီးကွၢ်ဆၢၣ်မဲာ်လၢ တၢ်သူၣ်ဒူသးဒူအပူၤလီၤ. သုမ့ၢ်တဂဲၤဆၢထၢၣ်ကွၢ်ဆၢၣ်မဲာ်လၢတၢ်သူၣ်ဒူသးဒူအပူၤဘၣ်န့ၣ် ပှၤကဆီၣ်သနံးသုအါထီၣ်ဒီး ပှၤကမၤဖျိးက့ၤသု ဒီးပှၤကမၤလီၤမၢ်က့ၤသု မ့ၢ်ဧါ. အဃိန့ၣ် သုကဘၣ်သ့ၣ်ညါတၢ်ဂ့ၢ်တခါန့ၣ်နီၤ. တၢ်လၢဖုဘီန့ၣ်န့ၣ် အဘၣ်မနုၤအဝဲဒၣ် အတမၢဝဲဒၣ်သုးရ့ၣ် 10 ဒီး အဝဲဒၣ်ဘိးကၠါမီၤဘိးကၠါယူသ့ၣ်တဖၣ်န့ၣ် ပတုာ်ဂ့ၤတၢ်ဒုးတၢ်ယၤလဲၣ်, ဘၣ်မနုၤအဝဲတမၢဝဲဒၣ်လဲၣ်, ဘၣ်မနုၤအတဟ့ၣ်လီၤတၢ်ကလုၢ်လဲၣ်. ဖုဘီနီၢ်ကစၢ်စ့ၢ်ကီး အတၢ်ရဲၣ်တၢ်ကျဲၤအိၣ်လၢ အဝဲကဆီၣ်သနံးဝဲဒၣ် ကီၢ်သူလ့ၤသုးမုၢ်ဒိၣ်အဃိသတးန့ၣ် ပှၤလဲၤထီၣ်ခးကီၢ်သူလ့ၤသုးမုၢ်ဒိၣ်စ့ၢ်ကီး, ပှၤလဲၤထီၣ်ခးကီၢ်သူလ့ၤသုးမုၢ်ဒိၣ်ဒၣ်လဲာ်န့ၣ် ဖုဘီန့ၣ် တတဲတၢ်နီတမံၤဘၣ် သုထံၣ်ဧါ. ဘၣ်မနုၤလဲၣ် ဖုဘီန့ၣ် အဝဲအိၣ်ဃူဝဲဒၣ်လၢ အဖိလံၤလၢန့ၣ်တကပၤလီၤ. အနီၢ်ကီၢ်န့ၣ် အဖိလံၤခဲလၢာ်လီၤ မ့ၢ်ဘၣ်တဲန့ၣ်, ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ တၢ်ထူၣ်ဖျဲးသုးမုၢ်ဒိၣ်ဂ့ၤန့ၣ် မ့ၢ်ဒၣ်အဖိလံၤခဲလၢာ်လီၤ. တၢ်လၢပကဲခိၣ်နၢ် ပကဲသုးခိၣ်ကျၢၢ် 200 တဂၤ မ့ၢ်ဧါ. သုးခိၣ်ကျၢၢ်တၢတဂၤဒီး မ့ၢ်တမၤသီၣ်မၤသဲအကလုၢ်ဘၣ်နာ်က့န့ၣ် သုးခိၣ်ကျၢၢ် 200 တဂၤဒီး ကဘၣ်မၤသီၣ်မၤသဲအကလုၢ်မ့ၢ်ဧါ, ကဘၣ်တဲ အဝဲဒၣ် ကဘၣ်တဲသိၣ်သီဘၣ်က့ၤအဖိလံၤလၢအလဲၤထီၣ်ခးဝဲဒၣ် KTLA ဒူၣ်န့ၣ်ဒီး ကဘၣ်တဲသု, အံၤခါန့ၣ် ဖုဘီတမၤသီၣ်မၤသဲကလုၢ်ဘၣ် တတဲတၢ်နီတမံၤဘၣ်. အဖိစၢ်န့ၣ် ကၢ်သိးဖုဘီန့ၣ် အဝဲအိၣ်ဃူဝဲဒၣ် ပှၤလၢအလဲၤခးဖျိး KTLA သ့ၣ်တဖၣ်န့ၣ်လီၤ. အကျဲတဘိဃီလီၤ. အဃိန့ၣ် သုကဘၣ်သ့ၣ်ညါ ဝံၤဒီးန့ၣ် ပမ့ၢ်ဘၣ်က့ၤကွၢ်က့ၤလၢသုးက့လွံၢ် အဝဲဒၣ် ဘၣ်ဃးလၢဘိၣ်ကၠါမီၣ်, ဘိၣ်ကၠါမီၣ်ဖီၣ်ဝဲဒၣ်ပှၤကမျၢၢ်, ဖီၣ်စၢၤဝဲဒၣ်ပှၤကမျၢၢ်လွံၢ်ဂၤဒီး အဝဲဒၣ်မၤသံဝဲပှၤကမျၢၢ်န့ၣ်န့ၣ် တၢ်ဂ့ၢ်တခါန့ၣ်န့ၣ် ဘၣ်မနုၤ KNU ခိၣ်နၢ်သ့ၣ်တဖၣ်န့ၣ် တကွဲးထီၣ်လံာ်လဲၢ် တကွဲးထီၣ် statement နီတခါဘၣ်လဲၣ်. ဘၣ်မနုၤ KNU ခိၣ်နၢ်သ့ၣ်တဖၣ်န့ၣ် အဝဲဒၣ် တဟံးမူဒါဘၣ်လဲၣ်. တၢ်လၢပထံဖိကီၢ်ဖိကမျၢၢ်န့ၣ် အဝဲဒိးသန့ၤထီၣ်သးလၢခိၣ်နၢ်လီၤ. ခိၣ်နၢ်ဒီးသုးမုၢ်သံၣ်ဘိလီၤ. ခိၣ်နၢ်ဒီးသုးမုၢ်သံၣ်ဘိမ့ၢ်အိၣ်ဘၣ်ဒီးကမျၢၢ်န့ၣ်အိၣ်သ့လီၤ. မ့ၢ်ဧါ, ဒ်န့ၣ်အသိးလီၤ. ထံဖိကီၢ်ဖိကမျၢၢ်စ့ၢ်ကီး အခိၣ်နၢ်အိၣ်မးဒီး အဝဲသ့ၣ်လဲၤကျဲဖျိလီၤ. ဒီးအခိၣ်နၢ်စ့ၢ်ကီး ကမျၢၢ်အိၣ်မးဒီး အဝဲသ့ၣ်အီၣ်ဘၣ်အီဘၣ်လီၤ. မ့ၢ်ဧါ. တၢ်အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ် ပကဲ KNU ခိၣ်နၢ်မ့ၢ်ဂ့ၤ ပဒိၣ်ပပှၢ်မ့ၢ်ဂ့ၤ ပထံဖိကီၢ်ဖိကမျၢၢ် ပဟံးန့ၢ်အဝဲသ့ၣ်တၢ်ဘံၣ်တၢ်ဘၢမ့ၢ်တန့ၢ်ဘၣ်န့ၣ် ပကဲခိၣ်နၢ်နာ်က့န့ၣ် အဘျုးတအိၣ်နီတမံၤလၢၤဘၣ်. မ့ၢ်ဧါ. တၢ်လၢပထံဖိကီၢ်ဖိကမျၢၢ်န့ၣ် ပကဘၣ်ဟံးန့ၢ်အဝဲသ့ၣ်တၢ်ဘံၣ်တၢ်ဘၢလီၤ. တၢ်လၢပဖီၣ်ကျိ ပဖီၣ်တၢ်စုကဝဲၤန့ၣ် တမ့ၢ်လၢပကဘၣ်မၤသံမၤဂီၤက့ၤပပှၤကလုာ်တမ့ၢ်ဘၣ်. ပမ့ၢ်မၤသံမၤဂီၤက့ၤပပှၤကလုာ်န့ၣ် မ့ၢ်ဒ်သိးဒီး ပကဲဝဲဒၣ်ပှၤကညီလၢအကၠါဖဲးလီၤ. ပှၤလၢအမၤပူထီၣ်လီထီၣ်တၢ် terrorist တၢ်အဃိန့ၣ် ပတအဲၣ်ဒိးလၢပပှၤကလုာ်ကညီဖိန့ၣ် ကဲဝဲဒၣ် terrorist ဘၣ်. ပတအဲၣ်ဒိးလၢပပှၤကလုာ်ကညီဖိန့ၣ် ကဲဝဲဒၣ်ပှၤအၢပှၤသီဘၣ်. ပပှၤကလုာ်ကညီဖိန့ၣ် ဒ်သိးဖုကီၢ်ခိၣ်စီၤဘၣ်အူကၠံတၢ်ကတိၤန့ၣ် ပကဘၣ်စံၣ်ညီၣ်တီန့ၢ်ပဘူၣ်ပတီၢ်ဒၣ်ဝဲလီၤ. ပတဘၣ်ကွၢ်လိကလုာ်ဂၤဘၣ်. ကလုာ်ဂၤတၢ်မၤကလုာ်ဂၤမၤဒၣ်ဝဲ. ပပှၤကညီတၢ်မၤန့ၣ် ပပှၤကညီကဘၣ်မၤလီၤ. မ့ၢ်ဧါ, ပပှၤကညီအဘူၣ်တီၢ်န့ၣ် ပပှၤကညီကဘၣ်စံၣ်ညီၣ်ဆၢတဲာ်လီၤ. တၢ်အဃိန့ၣ် သုးက့လွံၢ်တၢ်ဂ့ၢ်လၢပှၤမၤ ပှၤဖီၣ်ကမျၢၢ် ပှၤမၤဒၢကမျၢၢ်သ့ၣ်တဖၣ်န့ၣ် ဘၣ်မနုၤ KNU ခိၣ်နၢ်သ့ၣ်တဖၣ်န့ၣ် တမၤသီၣ်မၤသဲကလုၢ်ဒီး တဟံးမူဒါနီတမံၤဘၣ်လဲၣ်. တၢ်လၢပထံဖိကီၢ်ဖိကမျၢၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတကပၤလံ. ဘၣ်ကွၢ်ဆၢၣ်မဲာ်ဒီး အဝဲဒၣ်ပပှၤကလုာ်ကညီဖိ ဖီၣ်စုကဝဲၤတကပၤဒီး အဝဲန့ၣ်ဒုး တမ့ၢ်ကျဲလၢအဘၣ်လၢၤဘၣ်. အဝဲန့ၣ်မ့ၢ်ကျဲလၢ ပကတဲယလဲၣ် လီၤဂာ်ကၢ်သိးဒီး ပထီဒါက့ၤပထံဖိကီၢ်ဖိကမျၢၢ်လီၤ. အဃိန့ၣ် တၢ်ကရၢကရိတဒူၣ်ဂ့ၤတဒူၣ်ဂ့ၤလၢအမ့ၢ်ထီဒါကမျၢၢ်န့ၣ် မ့ၢ်ဝဲဒၣ်ဒ်သိးဒီးပှၤလၢအကၠါဖဲးလီၤ. အဃိန့ၣ် ပတအဲၣ်ဒိးလၢ ပပှၤကလုာ်ကညီဖိစုကဝဲၤန့ၣ် ကဲဝဲဒၣ်ပှၤအကၠါဖဲးဘၣ်. ကဘၣ်မ့ၢ်ပပှၤကလုာ်ကညီဖိ ပပှၤကလုာ်ကညီဖီၣ်စုကဝဲၤန့ၣ် ကဘၣ်မ့ၢ်ပှၤလၢအဂဲၤဆၢထၢၣ်လၢထံဖိကီၢ်ဖိကမျၢၢ်အဂီၢ်ဒီး ကဘၣ်ဒီသဒၢကမျၢၢ်လီၤ. ကဘၣ်ဟံးန့ၢ်တၢ်ဘံၣ်တၢ်ဘၢလၢ ထံဖိကီၢ်ဖိကမျၢၢ်အဂီၢ်လီၤ. မ့ၢ်ဧါ. အဃိသတးန့ၣ် တၢ်ဂ့ၢ်လၢသုးက့လွံၢ် ပှၤဖီၣ်ကမျၢၢ်မ့ၢ်ဂ့ၤ ပှၤမၤဒၢကမျၢၢ်မ့ၢ်ဂ့ၤ တၢ်ဂ့ၢ်တခါန့ၣ်ဟီဒ်န့ၣ် အဝဲန့ၣ်အမူဒါအိၣ်ဝဲဒၣ်လၢ ခိၣ်နၢ်ဒီးပဒိၣ်ပပှၢ်လီၤ. တၢ်လၢခိၣ်နၢ်ဒီးပဒိၣ်ပပှၢ်န့ၣ် အဝဲပၢပြးတၢ်မ့ၢ်ဧါ. အဝဲပၢပြးတၢ်အဃိသတးန့ၣ် ထံဖိကီၢ်ဖိကမျၢၢ် အတၢ်ဘံၣ်တၢ်ဘၢန့ၣ် အဝဲသ့ၣ်ကဘၣ်ဟံးဝဲဒၣ် လၢလၢပှဲၤပှဲၤလီၤ. မ့ၢ်တဟံးဝဲဒၣ်ထံဖိကီၢ်ဖိကမျၢၢ် အတၢ်ဘံၣ်တၢ်ဘၢဘၣ်န့ၣ် အဝဲန့ၣ်မ့ၢ်ဝဲဒၣ်ဒ်သိးဒီး ခိၣ်နၢ်လၢ အအဲၣ်လီၤထဲကစၢ်သးလီၤ. အတအဲၣ်ထံကီၢ်ဘၣ်, အတအဲၣ်ထံဖိကီၢ်ဖိကမျၢၢ်ဘၣ်, ဒီးအတအဲၣ်ပှၤကလုာ်ဘၣ်လီၤ. မ့ၢ်ဧါ. အဝဲန့ၣ်ဖျါဝဲဒၣ်ရှဲရှဲဖိပျီပျီဖိလီၤ. တၢ်အဃိန့ၣ် ပဒိၣ်အဲၣ်နၤ, နကဲပဒိၣ်ဒီတဂၤညါ မ့ၢ်ဧါ, နထံဖိကီၢ်ဖိကမျၢၢ် လီၤမၢ်မ့ၢ်ဂ့ၤ, ထံဖိကီၢ်ဖိကမျၢၢ်ဘၣ်ဒိဘၣ်ထံးမ့ၢ်ဂ့ၤ, ပှၤဖီၣ်ကမျၢၢ်မ့ၢ်ဂ့ၤန့ၣ် အဝဲန့ၣ်နမူနဒါအိၣ်, နမူနဒါအိၣ်လၢနကဘၣ်ဃုသ့ၣ်ညါက့ၤတၢ်ဂ့ၢ်ကဲထီၣ်သး မ့ၢ်ဧါ. တခါဂ့ၤတခါဂ့ၤန့ၣ် နကဘၣ်လူၤဃုသ့ၣ်ညါဒီး နကဘၣ်ပျၢ်လီၤပ့ၢ်ဆါခိၣ်ဒီးပၢၤကီၢ်သ့ၣ်တဖၣ် ကဘၣ်ဃုသ့ၣ်ညါက့ၤ အဝဲန့ၣ် အမူဒါအိၣ်ဝဲဒၣ်လၢ ပဒိၣ်ပပှၢ်ဒီးခိၣ်နၢ်သ့ၣ်တဖၣ်အစုပူၤလီၤ. မ့ၢ်ဧါ. ကၢ်သိးဒီးခါဆူညါသုတကဲထီၣ်လၢၤတဂ့ၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ပကဘၣ်ပာ်ပတုာ်က့ၤအီၤ, ဒီးပကဘၣ် ပှၤလၢအမၤတၢ်ကမၣ်န့ၣ် ပကဘၣ်ဟ့ၣ်တၢ်ကမၣ် ဒီးပကဘၣ်ဟံးအရ့လီၤ. အဝဲန့ၣ်မ့ၢ်ဒၣ်ခိၣ်နၢ်ဒီး ပဒိၣ်ပပှၢ်သ့ၣ်တဖၣ်အမူဒါလီၤ. အဃိသတးန့ၣ် ပက့ၤကဒါလၢဖုဘီတၢ်ဂ့ၢ်တစဲးကဒီး. အဃိန့ၣ် ဖုဘီန့ၣ် ယဆိကမိၣ်န့ၣ် အဝဲမ့ၢ်ဟ့ၣ်လီၤတၢ်ကလုၢ်လၢ ကၢ်သိးသုးရ့ၣ် 10 မ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤ လၢအလဲၤထီၣ်ခး KTLA သ့ၣ်တဖၣ်န့ၣ်နီၤ, ဖုဘီအတၢ်ကလုၢ်မ့ၢ်သီၣ်ထီၣ်လၢ အဝဲဒၣ် ဖုဘီတၢ်ကလုၢ်မ့ၢ်သီၣ်ထီၣ်ဝဲဒၣ်လၢတဘၣ်လဲၤခးလၢၤတဂ့ၤ, ဖိသ့ၣ်လံၤသ့ၣ်ဧၢ, သုမ့ၢ်ဒၣ်ကညီဖိကဒဲကဒဲလီၤန့ၣ် ဖုဘီတၢ်ကလုၢ်မ့ၢ်ဟးထီၣ် ထဲတဖျၢၣ်န့ၣ် အဝဲန့ၣ် သုးက့လွံၢ်တၢ်ဂ့ၢ်ကီန့ၣ် အဝဲ အပတုာ်သးတဘျီဃီလီၤ. အခါန့ၣ်န့ၣ် ဖုဘီတၢ်ကလုၢ်တဟးထီၣ်နီတဖျၢၣ်ဘၣ်. အဖိစၣ်န့ၣ် ကၢ်သိးဖုဘီန့ၣ် အဝဲအိၣ်ဃူဝဲဒၣ် ပှၤမၤတၢထီၣ်တၢလီၤတၢ်လီၤ. အိၣ်ဃူဝဲဒၣ်လၢ ပှၤလၢအလဲၤကျဲတလိၤဘၣ်သ့ၣ်တဖၣ်လီၤ. မ့ၢ်ဧါ. အဃိန့ၣ် သုကဘၣ်သ့ၣ်ညါတၢ်ဂ့ၢ်တခါန့ၣ်နီၤ. အဘၣ်မတၤလဲၣ် ဖုဘီန့ၣ်ကဲ KNU KNLA သုးခိၣ်ကျၢၢ်ခံဂၤတဂၤညါဒီး မ့ၢ်ဧါ. အမ့ၢ်နဲၣ်လီၤတၢ်ကလုၢ်, အမ့ၢ်ဟ့ၣ်လီၤတၢ်ကလုၢ်လၢပတုာ်ဂ့ၤန့ၣ် ပှၤပၢ်ပတုာ်ဂ့ၤလီၤ. ခီဖျိလၢဖုဘီန့ၣ် တဟ့ၣ်လီၤတၢ်ကလုၢ်နီတမံၤဘၣ်. အံၤပှၤလဲၤထီၣ်ခး KTLA နာ်က့န့ၣ် ဖုဘီသ့ၣ်ညါ နာ်က့န့ၣ် ဖုဘီန့ၣ် တအဲၣ်ဒိးကနၣ်ဃုာ်ဘၣ်, တအဲၣ်ဒိး ပကတဲယလဲၣ် ခီပညီတအဲၣ်ဒိးပာ်လၢခိၣ်နူာ်ပူၤဘၣ်. ပိၢ်စၢ်န့ၣ် ကၢ်သိးဖုဘီနာ်က့န့ၣ် အဝဲအဲၣ်လီၤထဲကစၢ်သးလီၤ. အတအဲၣ်အပှၤကလုာ်ဘၣ်, ဖျါလံမး. အဃိန့ၣ် သုကဘၣ်သ့ၣ်ညါ. အဃိန့ၣ် တမ့ၢ်ပတဲဆါဖုဘီဘၣ်. ဖုဘီန့ၣ် ပယူးယီၣ်ပာ်ကဲလီၤ. နာ်က့န့ၣ် ဖုဘီမၤတၢ်မ့ၢ်တဘၣ်အီၤဒီး ပဘၣ်တဲလီၤ မ့ၢ်ဧါ. အဃိန့ၣ် ကွၢ်ထံဒီးဆိကမိၣ်က့ၤနီၤ, သုးက့လွံၢ်တၢ်ဂ့ၢ်ကီန့ၣ် ဖုဘီမ့ၢ်တဘှါရှဲဘၣ်န့ၣ် ဖုဘီန့ၣ် အဝဲအိၣ်ဃူဝဲဒၣ် ပှၤလၢအမၤတၢတၢလီၤတၢ်လီၤ. အဝဲအိၣ်ဃူဝဲဒၣ်သုးရ့ၣ် 10 ဒီးသုးရ့ၣ် 12 လီၤ. အဝဲန့ၣ်ဖျါဆ့ဆ့လံ. ဖုဘီန့ၣ် အဝဲတအဲၣ်အပှၤကလုာ်ခဲလၢာ်ဘၣ်. အဝဲခွဲးဆါက့ၤအပှၤကလုာ် အဲၣ်ထဲတခီတၢၢ်လီၤ တခီဒ့လီၤ ဖျါလံ. အဃိသတးန့ၣ် ဖါတိတဲာ်နာ်က့န့ၣ် အဝဲပျၢ်တၢ်ကစီၣ်နာ်က့တဘၣ်ယံၤဘၣ်. အဝဲတဲဝဲဒၣ်လၢ ပှၤဖီၣ်သဝီဖိ ပှၤဖီၣ်ကမျၢၢ်န့ၣ် တဲဝဲဒၣ်လၢ KTLA အတၢ်ကမၣ် ပှၤလၢအဝဲတၢ်ဂ့ၢ်တၢ်ကျိၤလၢပှၤက့ၤဃုသ့ၣ်ညါက့ၤလီၤတ့ၢ်အီၤန့ၣ် ပှၤလၢအဖီၣ်ကမျၢၢ်ဒီး ပှၤလၢအမၤဒၢၣ်ကမျၢၢ်န့ၣ် မ့ၢ်ဝဲဒၣ်ဘိးကၠါမီၤလီၤ. ဘိးကၠါမီၤန့ၣ် အဝဲဖီၣ်ကမျၢၢ်ဒီးမၤဒၢၣ်ကမျၢၢ်ဒီး မၤသံမၤဂီၤကမျၢၢ်လီၤ. တၢ်ဃိန့ၣ် ဘိးကၠါမီၤန့ၣ် အဝဲဒၣ်မၤဟးဂီၤက့ၤ KNU KNLA အမံၤအသၣ်လီၤ. တၢ်ဃိန့ၣ် ဖုဘီန့ၣ် ကဘၣ်ဟ့ၣ်တၢ်ကမၣ် ကဘၣ်ဟ့ၣ်ဝဲဒၣ်ဘိးကၠါမီၤတၢ်ကမၣ်ဒီး ကဘၣ်ဟံးအရ့လီၤ မ့ၢ်ဧါ. ဖုဘီမ့ၢ်တဟ့ၣ်တၢ်ကမၣ်ဘၣ် မ့ၢ်တဟံးအရ့ဘၣ်, ဖုဘီမ့ၢ်တမၤသီၣ်မၤသဲကလုၢ်နီတမံၤဘၣ်န့ၣ် ဖုဘီစ့ၢ်ကီး အကဲဝဲဒၣ်ပှၤကညီလၢ terrorist လီၤ. ပှၤလၢအမၤတၢတၢလီၤတၢ်စ့ၢ်ကီးလီၤ. အဃိန့ၣ် တဲဒုးသ့ၣ်ညါက့ၤထံဖိကီၢ်ဖိကမျၢၢ်ဒ်လီၤ. အိၣ်ဆူၣ်အိၣ်ချ့တၢ်ဘျုးလီၤ.